ဖဲ 21 သီ လွံၢ်လါဘၢ 2025 ကီၢ်ဘ့ကလါဒ့ၣ် အထံကီၢ် ကဘီယူၤသုးတဘ့ၣ်နီၤ အလီၤတဲာ်ဝဲဒၣ် ကဘၣ်ဝဲဖဲလၢမုၢ်ဃ့ၢ်လီၤ 1 နၣ်ရံၣ်ကဘီကပၤဖဲန့ၣ် ဒီးအလီၤတဲာ်ဘၣ်ဝဲဒၣ်လၢကၠိတဖျၢၣ်အဖီခိၣ်မ့ၢ်နီၤ. ဒီးကဘီယူၤတဘ့ၣ်န့ၣ် အကဲဝဲဒၣ် ဘ့ကလါဒ့ၣ်အကဘီယူၤလီၤနီၤ. တၢ်ကဲထီၣ်သးဟီဒုးကါအံၤ ဖဲလၢကဘီယူၤတဘ့ၣ်ယူၤထီၣ်ဝဲအဆၢကတီၢ်န့ၣ်န့ၣ် ပှၤနီၣ်ကဘီယူၤဖိတဂၤအံၤန့ၣ် အသ့ၣ်ညါဝဲဒၣ်လၢကဘီယူၤတဘ့ၣ်အံၤန့ၣ် တၢ်ဂ့ၢ်ကီကဲထီၣ်သးအိၣ်လံ အဃိသတးန့ၣ် အဝဲကဟဲက့ၤယူၤလီၤကဒါက့ၤဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်နီၤ. ဒီးဖဲလၢအဝဲက့ၤယူၤလီၤက့ၤဝဲအဆၢကတီၢ်န့ၣ် အယူၤလီၤက့ၤဝဲကယီကယီလီၤ. ဘၣ်ဆၣ်သနာ်က့န့ၣ် ကဘီယူၤတဘ့ၣ်န့ၣ် အတဆဲးယူၤဝဲလၢၤဘၣ်, အတဆဲးလဲၤတၢ်လၢၤဘၣ်. အဃိသတးန့ၣ် အလီၤတဲာ်ဝဲဒၣ်လၢကၠိတဖျၢၣ်အဖီခိၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် ဘၣ်လၢကၠိဖိကၠိသရၣ်သ့ၣ်တဖၣ်န့ၣ်အိၣ်ဝဲဒၣ်လၢကၠိပူၤအဃိ ကၠိဖိဒီးကၠိသရၣ်ဒီးသရၣ်မုၣ်သ့ၣ်တဖၣ်ခဲလၢာ်ခဲဆ့န့ၣ် အဘၣ်ဒိဝဲဒၣ် 170 ဂၤ, ဒီးမ့မ့ၢ်လၢလီၢ်လီၢ်ဆဲးခဲအံၤဒုန့ၣ် ပှၤသံဝဲဒၣ်အဂၤ 20 မ့ၢ်နီၤ. ဒီးတကးဒံးဘၣ်န့ၣ် ခီဖျိလၢလီၤတဲာ်ဝဲဒၣ်လၢကၠိဖီခိၣ်အဃိသတးန့ၣ် ကၠိတဖျၢၣ်အံၤစ့ၢ်ကီးန့ၣ် မ့ၣ်အူအီၣ်စ့ၢ်ကီးဝဲမ့ၢ်နီၤ. ဒီးခီဖျိလၢတၢ်ကဲထီၣ်သးကဲအံၤအဃိသတးန့ၣ်ဒီး ပှၤဘၣ်ဒိဘၣ်ထံးဒီးပှၤသံဝဲကဲအံၤအဖီခိၣ်အဃိသတးန့ၣ် ထံကီၢ်ခိၣ်နၢ်သ့ၣ်တဖၣ်န့ၣ် သူၣ်အုးသးအုးဝဲ အဃိသတးန့ၣ် လၢတၢ်ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးအတၢ်ပနီၣ်န့ၣ်န့ၣ် အဝဲသ့ၣ် အထုးလီၤဝဲဒၣ် ဘင်္ဂလားဒေ့ရှ် အနီၣ်တယၢ်တဝၢ်မ့ၢ်နီၤ. ညီနုၢ်ဒ်သိးလၢပမ့ၢ်မၤမၤထူရၤမုၢ်နံၤန့ၣ် အကဲဝဲဒၣ်လၢတၢ်မၤသ့ၣ်နီၣ်ထီၣ်က့ၤပှၤဒူပှၤဃိမုၢ်နံၤအဃိသတးန့ၣ် ပမ့ၢ်ပာ်သူၣ်ပာ်သးပကထံၣ်ဘၣ်လၢနီၣ်တယၢ်န့ၣ် ပှၤထုးလီၤတဝၢ် ခီဖျိလၢတၢ်ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးအတၢ်ပနီၣ်ကန့ၣ်မ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးလီၤ ဘင်္ဂလားဒေ့ရှ်ထံကီၢ်သနာ်က့န့ၣ် ခဲခဲန့ၣ် အဝဲသ့ၣ်ထုးလီၤဝဲဒၣ်နီၣ်တယၢ်တဝၢ်မ့ၢ်နီၤ. အဃိသတးဒီပုၢ်ဝဲၢ်နီၤ စးလၢ 2024 နံၣ်ဘူးကလၢာ်ဒီးတုၤလီၤလၢ 2025 တုၤခဲခဲမ့ၢ်နီၤ တၢ်ဘၣ်တီၤန့ၣ် ပနၢ်ဟူဘၣ်လၢကဘီယူၤလီၤတဲာ်ခဲခဲအံၤလီၤမ့ၢ်နီၤ. ဒီးမ့မ့ၢ်ယၤဒုးလၢယတၢ်အိၣ်မူပူၤအံၤ ဒၢးဘူဘၣ်ကဘီယူၤနီတဘျီဘၣ်, ဘၣ်သးဒၢးဘူဘၣ်တဘျီက့မ့ၢ်နီၤ. ဒီး တၢ်မ့ၢ်ဟီဒုန့ၣ် ယပျံၤတၢ်က့ ယဘၣ်ယိၣ်လၢယမ့ၢ်ဒၢးကဘီယူၤတဘ့ၣ်ဒီး ယဘၣ်ယိၣ်ကဒီးလၢကလီၤတဲာ်ဒီးနီၤ ယပျံၤတၢ်ယခံက့ၤက့မ့ၢ်နီၤ. နာ်က့ဒ်လဲၣ်ဒ်လဲၣ်ဂ့ၤနီၤ ယနၢ်ဟူယထံၣ်ဝဲဒၣ်တၢ်ကစီၣ်တခါအံၤအဃိသတး ယအဲၣ်ဒိးဟဲတဲပၠးကဒါက့ၤလၢသမူသကိးသ့ၣ်တဖၣ်အအိၣ်လီၤမ့ၢ်နီၤ. တၢ်ဘျုး.